ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါ, တနံၤညါအံၤ ယကတဲယသုတၢ်ဂ့ၢ်တၢ်ကျိၤဒုးကအိၣ်ဝဲဒၣ်တခါခံခါ, နာ်က့ဟီဒီး အဝဲ တၢ်ဂ့ၢ်တၢ်ကျိၤဟီဒုး ပယီၤကျိာ်ဒုးအိၣ်ခဲလၢာ်လံမး, နာ်က့လၢပှၤကညီကျိာ်ဒုးအိၣ်တနီၤ ဒီးယကတဲထီၣ်ကီးန့ၣ်လီၤ. အဝဲတၢ်ဂ့ၢ်တၢ်ကျိၤတၢတၢတခါလၢယအဲၣ်ဒိးတဲအခီန့ၣ် အဝဲ ပကသိၣ်ထီၣ်ကီၢ် federal လၢကီၢ်ပယီၤန့ၣ် အဂ့ၤလီၤ. ဘၣ်ဆၣ်သနာ်က့န့ၣ် ကလုာ်ဒိၣ်ကဒဲကဒဲအတၢ်သဘံၣ်သဘုၣ်တဘၣ်တဲလၢ စကစ စစ်ကောင်စီ တဂ့ၤန့ၣ် အဝဲယအဲၣ်ဒိးတဲဝဲဒၣ် မၠီပဲ အတၢ်သဘံၣ်သဘုၣ် လၢအဝဲန့ၣ် SSPP ဒီး SSA ယိၤဒိၣ်ကဒဲကဒဲ, ဒီးလၢအဝဲန့ၣ် ကိုးကန့် MNDAA, TNLA ဒီး KIA အဘၢၣ်စၢၤသ့ၣ်တဖၣ်အတၢ်ဂ့ၢ်တၢ်ကျိၤ, ဒီးခံခါတခါန့ၣ် ယအဲၣ်ဒိးတဲဖျါအါထီၣ်က့ၤဝဲဒၣ်ဘၣ်ဃးလၢဖု အဝဲန့ၣ် ဖုပဒိၣ် ဖုကီၢ်ခိၣ် ဖုပဒိၣ်ကွဲၤထူဝ့ လၢအဝဲန့ၣ် အဝဲ တဲဖျါထီၣ်ဝဲဒၣ် ဘၣ်ဃးဒီးတၢ်လဲၤထံၣ်လိာ်ဒီး ကီၢ်ယပၢ်အတၢ်ဂ့ၢ်တၢ်ကျိၤ ဒီးယအဲၣ်ဒိးပဲာ်ထံနီၤဖးအီၤ ဒီးယအဲၣ်ဒိးတဲယတၢ်လၢယနၢ်ပၢၢ်, အဝဲတဲဝဲန့ၣ်ယတူၢ်လိာ်လီၤ. ဘၣ်ဆၣ်နာ်က့တၢ်လၢယအဲၣ်ဒိးတဲအါထီၣ်က့ၤအီၤ အဂ့ၢ်အကျိၤတဆံးတက့ၢ်န့ၣ်လီၤ. အဝဲတၢ်တၢတၢတခါန့ၣ် ပကွၢ်က့ၤလၢထံတဘ့ၣ်ကီၢ်တဘ့ၣ်လၢပအိၣ်လၢပအိၣ် ပကိးလၢကီၢ်သူလ့ၤ, ဝဲပကညီဖိဒီးကိးဝဲဒၣ်လၢကီၢ်သူလ့ၤ, မ့မ့ၢ်လၢအဝဲန့ၣ်န့ၣ် တရိး အဝဲန့ၣ်န့ၣ် ပကတဲလၢ ရၢၢ်ခၢၣ်ဒီးကိးဝဲတမံၤ, ကဆ့ၣ်ဒီးကိးဝဲတမံၤ, တဂၤလၢကစၢ်ကီၢ်ဒၣ်ဝဲ ယိၤဒိၣ်ဒီးကိးဝဲတမံၤ, ဘၣ်ဆၣ်ဒီးပှၤဂုာ်ကျဲးစၢးဝဲဒၣ်လၢကသိၣ်ဒၣ် federal ထံကီၢ် လၢကမၤလီၤပှီၢ်ဝဲဒၣ်သုးမီၤစိရိၤအဂီၢ်လီၤ. ဒီးတၢ်ဝဲန့ၣ်န့ၣ်မ့ၢ်တၢ်လၢအဘၣ်လီၤ. ဘၣ်ဆၣ်ဒီးတၢ်လၢယအဲၣ်ဒိးတဲခဲအံၤန့ၣ် တၢ်ဒုးတၢ်ယၤတဝံၤဒံးဘၣ် တၢ်ဒုးတၢ်ယၤဖၢလီၤ. ပမ့ၢ်တဲကလုာ်ဒူၣ်ဖိခဲလၢာ်န့ၣ် အတဒုးနီၢ်ဆါတၢ်ခဲလၢာ်ဘၣ်. အဘူးကတၢၢ်လီၤ. ဖဲမဟါန့ၣ်န့ၣ် တၢ်လၢကဆ့ၣ်အိၣ်ဝဲဒၣ်တၢ်အါလီၢ်အါတတီၤ လၢအဝဲန့ၣ် ဝဲမီၢ်လၢန့ၣ်မ့ၢ်နီၤ, လၢအဝဲန့ၣ်ကဆ့ၣ်ကီၢ်ယိၤကီၢ်မ့ၢ်နီၤ, ယိၤကီၢ်ဆၢ ယိၤ ရှမ်းပြည်မြောက်ပိုင်း လၢန့ၣ်တပၤန့ၣ်, ရှမ်းပြည် အဝဲန့ၣ်အကလံၤစိးလၢန့ၣ်တပၤန့ၣ် ပထံၣ်ဘၣ်လၢပယီၤ အဝဲန့ၣ်န့ၣ် သဝီအိၣ်ဝဲဒၣ်တဖျၢၣ်န့ၣ် အဝဲ ကဆ့ၣ်ဃီန့ၣ် အဒူဖိသဝီဖိအါဒီး အဝဲလၢာ်လီၤဝဲဒၣ် ကဆ့ၣ်အနီၣ်တယၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢ MNDAA ထီၣ်န့ၢ်ဝဲဒၣ်တၢ်လီၢ်ဖဲန့ၣ်အဃိသတးန့ၣ် ပထံၣ်ဘၣ်လၢခဲအံၤန့ၣ် ဖျိးလီၤက့ၤဝဲဒၣ် ကဆ့ၣ်အနီၣ်တယၢ်, ဒီးအဝဲန့ၣ်န့ၣ် ဖျိးလီၤကဆ့ၣ်အနီၣ်တယၢ် ဒီးထီထီၣ်က့ၤဝဲဒၣ် MNDAA ကိုးကန့် မဲလါအနီၣ်တယၢ်သ့ၣ်တဖၣ်န့ၣ်လီၤ. ဒီးလၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် ပတ့ပခးတၢ်ဘံဘူစၢၤသၢ ဟဲအိၣ်ထီၣ်ဝဲဒၣ်လၢ အဝဲကလုာ်ဒူၣ်ဖိကဒဲကဒဲအဘၢၣ်စၢၤ ဖးဒိၣ်ညါ ပကတဲ tension ပကတဲလၢ clash န့ၣ် ဟဲအိၣ်ထီၣ်ဝဲဒၣ် တကဲတမှဲတၢ် ပကတဲတၢ်ဘၣ်ဂံာ်ဂူာ်လိာ်သး ဘၣ်တူၢ်ဘၣ်ခွဲးလိာ်သးသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်န့ၣ်လီၤ. ဒီးအဝဲန့ၣ်မ့ၢ်စ့ၢ်ကီးတၢ်လၢပကဘၣ်ဆိကမိၣ်တခါ, ဒီးခံခါတခါန့ၣ် တၢ်လၢ SSPP SSA န့ၣ် အဝဲန့ၣ်န့ၣ် ပမ့ၢ်ကွၢ်က့ၤခီန့ၣ် ဒ်သိးဒၣ်ပှၤကညီကဒဲကဒဲဒ်သိး BGF မ့ၢ်ဂ့ၤ DKBA မ့ၢ်ဂ့ၤ PC မ့ၢ်ဂ့ၤ KTLA မ့ၢ်ဂ့ၤ KNLA မ့ၢ်ဂ့ၤ တဂၤတဂၤဒၣ်ဝဲန့ၣ် အိၣ်ဒၣ်လီၢ်ကဝီၤဒၣ်ဝဲ, ဒီးဖဲမဟါတနံၤန့ၣ် ပထံၣ်ဘၣ်လၢ အဝဲန့ၣ်န့ၣ် SSPP န့ၣ် အဝဲယွဲဝဲဒၣ် RCSS အပှၤမ့ၢ်နီၤ ယွဲဝဲဒၣ်ဒီးပထံၣ်ဘၣ်လၢ တၢ်သံတၢ်ပှၢ်န့ၣ်အိၣ်ထီၣ်ဝဲ ဒီးတၢ်ဘၣ်ဒိဘၣ်ထံးန့ၣ်အိၣ်ထီၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်ဒီးမ့ၢ်တၢ်တခါလၢပကဘၣ်ဆိကမိၣ်အီၤ ဒ်န့ၣ်လီၤ. ဒီးပကွၢ်က့ၤလၢ အဝဲန့ၣ် ပကတဲလၢယခဲၣ်လၢန့ၣ်တပၤဒီးဘူးလိာ်ဒီး ပကတဲလၢယခဲၣ် လၢဘူးလိာ်ဒီးလၢ ပကတဲယခဲၣ် လၢဘူးလိာ်ဒီးဆ့နာ်က့န့ၣ် တၢ်သဘံၣ်သဘုၣ်အိၣ်ထီၣ်လၢကလုာ်ဒူၣ်ဖိ ပကတဲကလုာ်ဒူၣ်အဆံးသ့ၣ်တဖၣ်ဒီး ရၢၢ်ခၢၣ်အဘၢၣ်စၢၤ ရိဟ့ၣ်ယၢၢ်အဘၢၣ်စၢၤနာ်က့န့ၣ် တၢ်သဘံၣ်သဘုၣ်အိၣ်ထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးဝဲဒၣ်တၢ်ဂ့ၢ်တၢ်ကျိၤတခါလၢပအဲၣ်ဒိးဒုးနၢ်ဟူလိာ်ပသး, ဒီးမ့ၢ်စ့ၢ်ကီးတၢ်တခါလၢပကဘၣ်ဆိကမိၣ် ပဝဲကညီဖိကဒဲကဒဲမးန့ၣ် ပလဲၤဂၤပူၤဂၤပူၤဒ်မ့မ့ၢ်လၢတၢ်ဒိၣ်န့ၣ်ဒ် ယဆိကမိၣ်သးဒီး အကစီၤစုၤတကဲးဖိ အဃိသတးန့ၣ်ဒီး ပဝဲပကဲပှၤကညီဒီး ပကဘၣ်ပာ်သူၣ်ပာ်သးလၢ တၢ်ဂ့ၢ်ဝဲန့ၣ်တခါ, ပမ့ၢ်တပာ်သူၣ်ပာ်သးဒီး တလီၤဆီဒီးပခါဃီန့ၣ်ဘၣ်. အဝဲန့ၣ်တၢ်လၢပအဲၣ်ဒိးတဲ, ဒီးဆူညါတခါန့ၣ် တၢ်လၢယအဲၣ်ဒိးတဲထွဲက့ၤဝဲဒၣ်အခံတကဲးဖိ, ဒ်အဝဲန့ၣ် KIC တၢ်ကစီၣ်တခါန့ၣ် ယဟံးန့ၢ်လၢ KIC အတၢ်ကစီၣ်အပူၤလီၤမ့ၢ်နီၤ. KIC အတၢ်ကစီၣ်အပူၤန့ၣ် အဝဲပှၤသံကွၢ်ဒၣ်ဖုပဒိၣ်ကွဲၤထူဝ့ လၢအဝဲလဲၤထံၣ်လိာ်ဝဲဒၣ်ဒီး အဝဲန့ၣ်ဖုခီၣ်ကီၢ်ခိၣ်ခံဂၤတဂၤ အဆၢကတီၢ်န့ၣ် ပှၤလၢလဲၤသကိးန့ၣ်မ့ၢ်ဒၣ် KNPP ဒီးပကတဲ NUG ဒီးအဝဲန့ၣ်န့ၣ် ပကတဲလၢဆ့ ဒီးအဂုၤအဂၤ ကပာ်ဃုာ်စ့ၢ်ကီးဝဲဒၣ်တနီၤန့ၣ်လီၤ. ဒီးအဝဲလဲၤဟီန့ၣ် တၢ်ဂ့ၢ်မိၢ်ပှီၢ်ဝဲဒၣ်သၢထံၣ်, တၢ်ဂ့ၢ်တၢတထံၣ်န့ၣ် အဝဲန့ၣ်န့ၣ် ကလဲၤပာ်ဖျါထီၣ်ဝဲဒၣ်ကလုာ်ဒူၣ်ဖိ အတၢ်မိၣ်န့ၢ်သးလီလၢကီၢ်ပယီၤအပူၤ, ဒီးတကးဒံးဘၣ်န့ၣ် လၢ ပကတဲလၢ ပှၤဖီၣ်တၢ်စုကဝဲၤ ပှၤပၢၢ်ဆၢထီဒါက့ၤသုးမီၤစိရိၤသ့ၣ်တဖၣ် အတၢ်ပာ်သူၣ်ပာ်သး, ဒီးအဝဲန့ၣ်န့ၣ် ကတဲဖျါထီၣ်ဝဲအဂ့ၢ်ကျိၤ, အဝဲန့ၣ်တၢ်တထံၣ် ဒီးခံဂၤတခါန့ၣ် မ့ၢ်ဝဲဒၣ်တၢ်ပာ်ဖျါထီၣ်ဝဲဒၣ်ဘၣ်ဃးဒီး အဝဲန့ၣ် ပကတဲလဲၣ်န့ၣ် မ့ၢ်ဝဲဒၣ်တၢ်ပာ်ဖျါထီၣ်ဘၣ်ဃးဒီး အဝဲန့ၣ်တၢ်အိၣ်သးတၢ်ကဲထီၣ်သးလၢထံလီၢ်ကီၢ်ပူၤခဲအံၤ တၢ်ဒုးတၢ်ယၤတၢ်သံတၢ်ပှၢ်သ့ၣ်တဖၣ်န့ၣ်, တၢ်သံတၢ်ပှၢ်သ့ၣ်တဖၣ်န့ၣ်, ဒီးအဝဲန့ၣ် တၢ်သၢခါတခါန့ၣ် ဘၣ်ဃးလၢအဝဲန့ၣ်န့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢ ခဲအံၤန့ၣ် တၢ်ဒုးတၢ်ယၤအိၣ်ထီၣ်လၢထံဆၢကီၢ်ဆၢဒီး အဝဲန့ၣ်န့ၣ် ပှၤလၢဘူးကတၢၢ်ဒီးကၠီၣ်တဲာ်သ့ၣ်တဖၣ်န့ၣ် ကြၢးဆိကမိၣ်တၢ်မနုၤလဲၣ်, ဒီးကြၢးမၤတၢ်မနုၤလဲၣ်, လၢအဝဲန့ၣ်န့ၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် ကြၢးတိစၢၤမၤစၢၤဝဲဒၣ်လၢ အသ့အဘၣ် အဃိသတးန့ၣ် အဝဲန့ၣ် အဝဲတဲဖျါထီၣ်ဝဲဒၣ်န့ၣ်လီၤ. ဒီးစံးဝဲဒၣ်လၢတုၤလၢလဲၤထံၣ်လိာ်အသးန့ၣ် ပကတဲလၢတဲတၢ်ထံၣ်ဒီး အဝဲန့ၣ်ဖုၣ်ခီအတၢ်ပာ်သူၣ်ပာ်သးန့ၣ် ဖဲလၢပယီၤထီၣ်သံဝဲဒၣ် စစ်အာဏာ ထီၣ်သံဝဲဒၣ်တၢ်စိတၢ်ကမီၤဝံၤတဘျီဃီန့ၣ် ပယီၤ ခီပညီန့ၣ် ကချ့ၣ် sorry ဖုၣ်ခီန့ၣ် အဝဲတပာ်ပနီၣ်လၢၤဝဲဒၣ် ပယီၤလၢအမ့ၢ်ဝဲဒၣ် တရားဝင်အစိုးရ ဒ်သိးမ့ၢ်အီၤလဲၣ်န့ၣ် တမ့ၢ် တရားဝင်အစိုးရဘၣ်, ဒီးမ့ၢ်ဝဲဒၣ်တၢ်တခါလၢ တကနၣ်ဃုာ်ဝဲဘၣ်, ဒီးအဝဲလဲၤပာ်ဖျါအီၤစ့ၢ်ကီးဝဲဒၣ်န့ၣ် ဒ်သိးလၢတဲဝဲဒၣ်လၢခီပညီန့ၣ် ဖဲလၢသးထံၣ်လိာ်အီၤဝဲသ့ၣ်တဖၣ်န့ၣ် မ့ၢ်တၢ်သူၣ်မုာ်သးမုာ်ဒီးတၢ်သူၣ်မံသးမံ ဒီးပာ်ဖျါတၢ်မံၤမံၤနါဆၢဒီး အဝဲန့ၣ်ပှၤသ့ၣ်တဖၣ်န့ၣ် မ့ၢ်စ့ၢ်ကီးပှၤတဂၤလၢ ပကတဲလၢ concentrate ဝဲဒၣ်လၢ ကီၢ်ပယီၤအဂီၢ်ကစီဒီန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ဖုပဒိၣ်ကွဲၤထူဝ့တဲဖျါထီၣ်ဝဲဒၣ် လၢအဝဲန့ၣ် KIC ပှၤသံကွၢ်သံဒိးအီၤ လၢမ့ၢ်သကိးမ့ၢ်အပူၤ ဒီးတၢ်ဂုၤတၢ်ဂၤစ့ၢ်ကီးန့ၣ် တဲဖျါထီၣ်စ့ၢ်ကီးဝဲဒၣ် ဒ်သိးပကတဲလၢအဲၣ်မ့ၢ်ဂ့ၤ တၢ်မနုၤမ့ၢ်ဂ့ၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးမ့ၢ်နီၤ တၢ်သ့ၣ်တဖၣ်န့ၣ် လၢဒ်ယတဲဝဲအသိးန့ၣ် အဝဲပာ်ဖျါအီၤတၢ်ဂ့ၢ်တၢ်ကျိၤအဂုၤအဂၤဒီး ကမ့ၢ်ဝဲဒၣ်တၢ်ဆီၣ်သနံးတခါဒီး အဝဲန့ၣ်မ့ၢ်တၢ်လၢအဂ့ၤ ဒီးမ့ၢ်တၢ်လၢအစၢဘၣ် ဒီးယတူၢ်လိာ်အီၤသ့န့ၣ်လီၤ. ဒီးမ့မ့ၢ်ယၤတဂၤန့ၣ် အဝဲန့ၣ်ဟီဒီး မ့ၢ်ကဲထီၣ်အီၤဒီးမ့ၢ်တၢ်လၢအဂ့ၤကတၢၢ်လီၤ. ဘၣ်ဆၣ်ဒီးတၢ်လၢယအဲၣ်ဒိး comment ဒီးအဝဲန့ၣ် ယအဲၣ်ဒိးဒုးနၢ်ဟူက့ၤဝဲဒၣ် ပှၤဒိကနၣ်တၢ်ဖိမ့ၢ်ဂ့ၤ ကညီဖိလၢလီၢ်ယံၤလီၢ်ဘူးမ့ၢ်ဂ့ၤန့ၣ် တၢ်လၢပကသူၣ်ထီၣ်ဝဲဒၣ်ထံကီၢ်ဒီဘ့ၣ်အတၢ်မုာ်တၢ်ခုၣ်အဂီၢ် ဒီးအဝဲန့ၣ်န့ၣ် တၢ်လၢပကြၢးဆိကမိၣ်ဒီးပကြၢးပာ်သူၣ်ပာ်သးနီၣ်ဂံၢ်တထံၣ် အဝဲန့ၣ်န့ၣ် ကလုာ်ဒူၣ်ဖိလၢကီၢ်ပယီၤန့ၣ် ဖဲအဝဲလဲၤန့ၣ်အခါန့ၣ် ကလုာ်ဒူၣ်ဖိပာ်ခဲလၢာ်ဧါန့ၣ် အဝဲတၢ်သံကွၢ်လၢပကဘၣ်ဆိကမိၣ် ဒီးပကဘၣ်ပဲာ်ထံနီၤဖးအီၤ ပာ်ခဲလၢာ်ဧါန့ၣ် အဝဲပကဘၣ်ဆိကမိၣ် နီၣ်ဂံၢ်ခံထံၣ်တထံၣ် ဒ်သိးအဝဲန့ၣ်န့ၣ် ဒ်သိးလၢပှၤကတိၤစၢၤမၤစၢၤအီၤလၢ ဒ်သိးအဝဲကဒုးလီၤပှီၢ်သုးမီၤစိရိၤအဂီၢ်န့ၣ် အဝဲပကဘၣ်ဆိကမိၣ်တခါမ့ၢ် ကလုာ်ဒူၣ်ဖိလၢအအိၣ်လၢကီၢ်ပယီၤပူၤန့ၣ် အဝဲ လီၤဆီဒၣ်လၢပှၤပၢၢ်ဆၢတၢ်ဖိလၢအဒိၣ်ဒ်သိး RCSS ပကတဲဒ်သိးအဝဲန့ၣ်န့ၣ် ယိၤဒိၣ်မ့ၢ်ဂ့ၤ SSPP မ့ၢ်ဂ့ၤသ့ၣ်တဖၣ်န့ၣ် ထီဒါဝဲဒၣ်မ့ၢ်အီၤလဲၣ်န့ၣ် ပျၢ်ပျၢ်သးသး ခီပညီတ့ၢ်တ့ၢ်ဖျုဖျုလံဧါန့ၣ် အဝဲပကဘၣ်ဆိကမိၣ်အီၤ ဒီးဒ်သိးအဝဲန့ၣ်န့ၣ် အဝဲ အဝဲန့ၣ်န့ၣ် ပကတဲလဲၣ်န့ၣ် ဒ်သိးမိၢ်နာ်က့စ့ၢ်ကီးန့ၣ် တထီဒါတ့ၢ်တ့ၢ်ဖျုဖျုဘၣ်, နထီဒါတဖုဒီးထီဒါ, တထီဒါတဖုဒီးတထီဒါဘၣ်. ဒ်သိးဒၣ်ပှၤကညီလီၤ. အဝဲန့ၣ်မ့ၢ်တၢ်တခါလၢ ပကဘၣ်ဆိကမိၣ်ဒီးပကဘၣ်ပာ်သူၣ်ပာ်သးအီၤ, ဒီးပကဘၣ် ခီပညီပကဘၣ်ဆိကမိၣ်, ပကဘၣ်ပာ်သူၣ်ပာ်သး ဒီးပကဘၣ်ပဲာ်ထံနီၤဖးန့ၣ်လီၤ. ဒီးတကးဒံးဘၣ်န့ၣ် လၢန့ၣ်အမဲာ်ညါန့ၣ် တၢ်လၢယအဲၣ်ဒိးတဲဒီးယအဲၣ်ဒိး ဒုးအိၣ်ထီၣ်တၢ်ဆိကမိၣ်လီၤမ့ၢ်နီၤ. ဒ်သိးဖုပဒိၣ်ကွဲၤထူတဲဝဲန့ၣ် အဝဲန့ၣ်အဘၣ်တခါန့ၣ်လဲၣ်န့ၣ် တၢ်လၢ ပှၤတကလုာ်ကသူၣ်ထီၣ်အဘူၣ်အတီၢ်, ပှၤတကလုာ်ကသူၣ်ထီၣ်အရိၣ်သဲ, ပှၤတကလုာ်ကသူၣ်ထီၣ်အထံအကီၢ်, ဒီးတၢ်ခွဲးတၢ်ယာ်အဂီၢ်န့ၣ် တၢ်ဆိကတၢၢ်န့ၣ် မ့ၢ်ဝဲဒၣ်တၢ်ဃူတၢ်ဖိးလၢအဝဲန့ၣ်န့ၣ် ကဘၣ် ခီပညီန့ၣ် ပကတဲလၢတၢ်ဃူတၢ်ဖိးလၢအကဘၣ်ဟဲစိာ်ဝဲဒၣ် ပကတဲလၢ ခီပညီန့ၣ် ပကတဲလၢ legitimacy မ့ၢ်နီၤ အ power ကအိၣ်ဝဲဒၣ်အဂီၢ်န့ၣ် တၢ်နီၣ်ဂံၢ်တထံၣ်လၢတၢ်ဃူတၢ်ဖိးအဂီၢ် ဒ်သိးနတူၢ်တၢ်ဒီးနကလုၢ်ကသီ နတူၢ်တၢ်ဒီးပှၤကသ့ၣ်ညါနၤ နတူၢ်တၢ်ဒီး ပှၤကတူၢ်လိာ်နၤအဂီၢ်န့ၣ် အဝဲမ့ၢ်တၢ်တခါလၢပကဘၣ်ပာ်သူၣ်ပာ်သးလီၤ. အဝဲတဲဝဲန့ၣ်တထံၣ်ကဒီး အဝဲန့ၣ်န့ၣ်မ့ၢ်တၢ်လၢယပာ်သူၣ်ပာ်သးဒီးမ့ၢ်တၢ်လၢယတူၢ်လိာ်န့ၣ်လီၤ. ဒ်န့ၣ်အသိးလီၤ လၢတၢ်ဂ့ၢ်တခါအံၤအဃိသတးန့ၣ်န့ၣ် ပကထံၣ်ကမှံသကိး နီၣ်ဂံၢ်တထံၣ်လၢပကသူၣ်ထီၣ်ထံကီၢ်ဒီဘ့ၣ်အတၢ်မုာ်တၢ်ခုၣ်အဂီၢ်န့ၣ် မ့ၢ်ကလုာ်ဒူၣ်ဖိကဒဲကဒဲအိၣ်ဃူလံဧါ, နီၣ်ဂံၢ်တထံၣ်, ဒီးနီၣ်ဂံၢ်ခံထံၣ်တထံၣ်န့ၣ် ကလုာ်ဒူၣ်ဖိတကးဒံးဘၣ် ထံလီၢ်ကလုာ်ဒူၣ်တဒူၣ်လၢအဒိပှၤကညီမ့ၢ်ဂ့ၤ ကချ့ၣ်မ့ၢ်ဂ့ၤ ယိၤမ့ၢ်ဂ့ၤ ပယီၤမ့ၢ်ဂ့ၤန့ၣ် အအိၣ်ဃူအိၣ်ဖိးကစီဒီလံဧါန့ၣ် အဝဲမ့ၢ်တၢ်တခါလၢပကဘၣ်ပာ်သူၣ်ပာ်သး ဒီးပကဘၣ်ပဲာ်ထံနီၤဖးအီၤ ဒီးပကဘၣ်ဆိကမိၣ်တၢ်ဆူမဲာ်ညါ လၢပပှၤကလုာ်အတၢ်လဲၤဆူညါအဂီၢ်န့ၣ်လီၤ. ဒ်သိးဖုပဒိၣ်ကွဲၤထူတဲန့ၣ် မ့ၢ်တၢ်လၢအကြၢးအဘၣ်လီၤ. ဘၣ်ဆၣ်နီၤ တကတၢၢ်ဖဲန့ၣ်ဘၣ်, လၢတၢ်ကကတၢၢ်က့ၤအဂီၢ် ဒီးလၢတၢ်ကလၢထီၣ်ပှဲၤထီၣ်အဂီၢ်န့ၣ် အိၣ်ဒၣ်လၢကညီဖိကိးဂၤဒဲး ကဘၣ်ဆိကမိၣ်န့ၢ်ဝဲ, ဒီးကဘၣ်ပဲာ်ထံနီၤဖးန့ၢ်ဝဲ, ဒီးကဘၣ်လဲၤသကိး, ဒီးကဘၣ် ခီပညီကဘၣ်ဆိကမိၣ်တၢ်ဆူမဲာ်ညါအဂီၢ်လီၤန့ၣ် အဝဲန့ၣ်မ့ၢ်တၢ်တခါလၢယအဲၣ်ဒိးဒုးသ့ၣ်နီၣ်လီၤန့ၣ်လီၤ. အဃိသတးန့ၣ် တၢ်ကစီၣ်ဒုး တၢ်ဂ့ၢ်တၢ်ကျိၤ ခီပညီတၢ်ကစီၣ်ဒီးပာ်တနီၤ တၢ်ဂ့ၢ်တၢ်ကျိၤဒီးပာ်တနီၤမး တၢ်ကစီၣ်ဒုးကမ့ၢ်ဒၣ်လၢ အဝဲမ့ၢ်ပဲထးကီၢ်ပၤန့ၣ် အ့ၣ်လိာ်တိၢ်နါသး တၢ်ခံခါတခါန့ၣ် လၢ အဝဲန့ၣ်န့ၣ် KNU အတၢ်ပာ်သး ဒီး KNU အတၢ်လဲၤကျဲခဲအံၤလၢတၢ်ကသူၣ်ထီၣ်ထံကီၢ်ဒီဘ့ၣ် အတၢ်မုာ်တၢ်ခုၣ်အဂီၢ်န့ၣ် မ့ၢ်အဆၢကတီၢ်ကတုၤလံဖဲလဲၣ် လဲၤတုၤလံဖဲလဲၣ် အိၣ်လံဖဲလဲၣ်န့ၣ် လၢကတုၤထီၣ်ထီၣ်ဘးအဂီၢ်န့ၣ် မ့ၢ်ဒၣ်ကလုာ်ဒူၣ်ဖိဒီးကညီဖိကိးဂၤဒဲးအမူဒါန့ၣ်လီၤ. တၢ်ဘျုး.